ဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် တနံၤညါအံၤထံၣ်လိာ်သးဒီးပသရၣ်မုၣ် လၢအဝဲဒၣ်တၢ်ဆိၣ်ဂ့ၤထံမူထီၣ်ပၢ အဝဲဒၣ်တကပၤ, ဒီးပထံၣ်လိာ်သးတနံၤညါအံၤဃီန့ၣ်ဒီး ပှၤလၢအဆှၢဃီၤတၢ်မၤစၢၤအိၣ်ဝဲဒၣ်တဂၤ, အဃိသတးဒီးန့ၣ်ဒီး ယဆိကမိၣ်န့ၣ် ယကပာ်ဖျါထီၣ်ညီ ပှၤဆှၢဃီၤတၢ်မၤစၢၤအမံၤအသၣ်ဝံၤဘျီန့ၣ်ဒီး ယကဟ့ၣ်လီၤလိာ်ညီစ့တခါအံၤလီၤ. အဝဲဒၣ်ဘၣ်တီၤလၢယဟဲလီၤ, ဖဲအံၤန့ၣ်ဒီး ယကွၢ်ဃီၤပှၤဆှၢဃီၤတၢ်မၤစၢၤတဂၤဒီး ယဆိကမိၣ်သးလၢယမ့ၢ်က့ၤထီၣ်ကဒါက့ၤလၢန့ၣ် ယမ့ၢ်ဟဲလီၤကးဘျီဒုတလိာ်ညါဘၣ်. အဃိသတးန့ၣ်ဒီး ကျဲဒုးဘူးထီၣ်န့ၢ်ယၤလံအဃိ ယဟဲလီၤလိာ်ဖဲအံၤန့ၣ်လီၤ. ကဲ, ပှၤလၢအဆှၢဃီၤတၢ်မၤစၢၤတဂၤ ဆှၢဃီၤဝဲဒၣ်နွံမၢ, နွံမၢန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢနီၢ်ဟီၣ်မိၢ်နီၢ်ဟီၣ်ပၢ်, အဝဲအိၣ်ဝဲဒၣ်လၢ North Carolina လၢကီၢ်အမဲရကၤ အဝဲဒၣ် ဆှၢဃီၤဝဲဒၣ်တၢ်မၤစၢၤတခါအံၤန့ၣ် အဝဲလဲၤထံၣ်ဝဲဒၣ် တၢ်ဂီၤမူလၢယၤဒီးသရၣ်မုၣ် ဖဲပဒိသကိးတၢ်ဂီၤမူတၢ်တဘျီန့ၣ်ဒီး ပသရၣ်ဒိၣ် David ထူ အဝဲလဲၤဟးလၢဟံၣ်ဒွဲဖဲန့ၣ်န့ၣ်ဒီး သရၣ်မုၣ်ပာ်ဖျါထီၣ်ဝဲဘၣ်ဃးဒီး တဲဝဲကဘီဂ့ၤထီၣ် ပိာ်ခွါ အဟံၣ်ဒွဲဖဲန့ၣ်န့ၣ်, အဃိသတးဒီးန့ၣ်ဒီး နီၢ်ဟီၣ်မိၢ်နီၢ်ဟီၣ်ပၢ်န့ၣ်ဒီး အဝဲဆှၢဃီၤဝဲဒၣ်တၢ်မၤစၢၤတခါအံၤ အဝဲတဲဝဲဒၣ်လၢမၢဟ့ၣ်လီၤဝဲဒၣ် တၢ်ဆိၣ်ဂ့ၤထံမူထီၣ်ပၢ တၢ်မၤစၢၤတဝီညါအံၤန့ၣ် ယဲၢ်မၢတဲဝဲဒၣ်, ယဲၢ်မၢ ဝံၤဘျီခံမၢန့ၣ်ဒီး အဝဲဟ့ၣ်လီၤယၤသိပှ့ၤ ဒီးဘၣ်တီၤက့လီၤ. အဃိသတးဒီးန့ၣ်ဒီး ဒ်သိးယတဲဖဲမုၢ်ကီၢ်န့ၣ် ခီဖျိလၢယဟဲဘူးထီၣ်တၢ်လီၢ်ဝဲန့ၣ်ဒီး ယဆိကမိၣ်ဒၣ်လၢ က့ယဲၢ်မၢန့ၣ်ဒီး ယကဟဲအးလီၤလိာ်ညီသရၣ်မုၣ် လၢအဝဲဒၣ်ဟံၣ်ဒွဲအဂီၢ်န့ၣ်လီၤ. ကဒွးတစဲးဖိတၢ ခံ သၢ လွံၢ် ယဲၢ် ကဲ သရၣ်မုၣ် လၢဟံၣ်ဒွဲပိာ်ခွါဘီဒၢအဂီၢ် က့ယဲၢ်မၢ ပှၤမၤစၢၤတၢ်နီၢ်ဟီၣ်မိၢ်နီၢ်ဟီၣ်ပၢ် အိၣ်ဝဲဒၣ်လၢ North Carolina ကီၢ်အမဲရကၤ ဒ်သိးဒီး အဝဲဒၣ်နဆှၢဃီၤအသိး တနံၤညါအံၤဒီးဘၣ်တီၤလၢယဟဲဘၣ်ဖဲအံၤ ယဟဲဟ့ၣ်လီၤန့ၢ်နၤ လၢပသရၣ်မုၣ်အစုပူၤလံ. ကဲ သရၣ်မုၣ်ကတိၤစံးဘျုးတၢ်ကဲလီၤ. ဒီးတၢ်ခဲလၢာ်န့ၣ် ပစံးဘျုးကစၢ်ယွၤအဘျုးအဖှိၣ်, ဒီးဒ်ပပာ်ဖျါထီၣ်အသိးန့ၣ်နီၤ ကစၢ်ယွၤဆိၣ်ဂ့ၤပှၤဒီးကစၢ်ယွၤဒုးထံၣ်န့ၢ်ပှၤတံၤသကိးလၢအဂ့ၤနီၤ. ဒီးကစၢ်ယွၤန့ၣ် ပသ့ၣ်ညါလၢအစုတဖုၣ်လၢပဂီၢ်ဘၣ်နီၤ, ယွၤန့ၣ် အမၤတၢ်သ့ခဲလၢာ်လီၤ. အဃိန့ၣ် ပစံးဘျုးစ့ၢ်ကီး ပယါပတံၤအဟံၣ်ဖိဃီဖိလၢအဆီၣ်ထွဲမၤစၢၤပှၤလၢတဘျီညါအံၤနီၤ. တၢ်လီၤဘူၣ်လီၤစ့လၢအလၢာ်သ့ၣ်တဖၣ်န့ၣ် ပနာ်သပှၢ်ကတၢၢ်လၢကစၢ်ယွၤကလူလီၤန့ၢ်က့ၤသုအစးတဖၣ်အစး, ဒီးသုကဒိးန့ၢ်တၢ်ဆိၣ်ဂ့ၤဆိၣ်ဝါ, သုဟံၣ်ဖိဃီဖိပှၤလၢအဘၣ်ထွဲဒီးသုနီၤ, ကိးဒံနီၢ်ဂၤဒဲး ပစံးဘျုးသု, ပဆၢဂ့ၤဆၢဝါသု, ကစၢ်ယွၤကလဲၤတၢ်ဒီးသု, ဒီးပစံးဘျုးစ့ၢ်ကီးပသရၣ် လၢအဝဲကဲထီၣ်ခရံာ်စးလၢပဂီၢ်, ဒီးအဝဲဟဲ, ဒီးဒ်အဝဲဟဲဘၣ်ဂ့ၤဂ့ၤအသိး, ကစၢ်ယွၤကဆှၢအီၤလၢအတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အိၣ်တၢ်ဆိးပူၤ ဃုာ်ဒီးဟံၣ်ဖိဃီဖိပှၤလၢဘၣ်ထွဲဒီးသ့ၣ်တဖၣ်န့ၣ်နီၤ, ကစၢ်ယွၤကဆိၣ်ဂ့ၤအီၤလၢလၢပှဲၤပှဲၤ, တၢ်လၢနီၢ်ခိသးသမူသ့ၣ်တဖၣ်ခဲလၢာ်န့ၣ် ကစၢ်ယွၤကဆိၣ်ဂ့ၤန့ၣ် ပစံးဘျုးစ့ၢ်ကီးပသရၣ် ဒီးပှၤလၢမၤသကိးတၢ်ဘၣ်ထွဲဒီးသ့ၣ်တဖၣ်ကိးနံၤနီၢ်ဂၤဒဲး, ပစံးဘျုးပှၤလၢသူၣ်အိၣ်သးအိၣ်ဒီးဆီၣ်ထွဲပှၤနီၤ, ကိးဒံနီၢ်ဂၤဒဲးလီၤ. တၢ်ဘျုး မ့ၢ်အဝဲန့ၣ်မ့ၢ်ဝဲဒၣ်ပသရၣ်မုၣ် အတၢ်ကတိၤစံးဘျုးစံးဖှိၣ်က့ၤဝဲ နီၢ်ဟီၣ်မိၢ်နီၢ်ဟီၣ်ပၢ် လၢအတၢ်မၤစၢၤတဘျီညါအံၤန့ၣ်လီၤ. အဝဲအံၤမ့ၢ်ဝဲဒၣ်စ့တၢ်မၤစၢၤတိခိၣ်တခါလီၤ. ပှၤလၢမ့ၢ်အဲၣ်ဒိးဆီၣ်ထွဲမၤစၢၤ ပသရၣ်မုၣ်အဟံၣ်ဒွဲန့ၣ် ယဆိကမိၣ်သးလၢသုဆှၢဃီၤတၢ်မၤစၢၤသ့ၣ်တဖၣ်သ့ဒံး မ့မ့ၢ်လၢတၢ်ထံၣ်လိာ်သးတၢ်တဝီညါန့ၣ်ဒုး ပကမၤကတၢၢ်က့ၤဆိ ပတၢ်ဂီၤမူတကုာ်ညါထဲထဲအံၤလီၤ. တၢ်ဘျုးလီၤ.